ကဲ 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 ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ. တဂီၤညါအံၤ ယကဒုးကွၢ်သု video clip တခါအံၤ, အဝဲအံၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ကဲထီၣ်ဝဲဒၣ်အသးလၢ New Zealand အကီၢ်, တၢ်လၢ New Zealand အိၣ်ဒီး အဝဲပှၤကလုာ်ဒူၣ်တခါကိးဝဲဒၣ်မံၤလၢ Maori နီၤ. Maori သ့ၣ်တဖၣ်အံၤ ကဲဝဲဒၣ်ပှၤ support အံၣ်စရ့လး, support Israel အဃိသတးဒီးန့ၣ် တၢ်တနံၤန့ၣ် အသုဝဲသ့ၣ်တဖၣ်န့ၣ် နၢ်ဟူဝဲဒၣ်လၢ ပှၤလၢ support ဝဲဒၣ် Palestine သ့ၣ်တဖၣ်န့ၣ် ကလဲၤပာ်ဖျါထီၣ်အသး လၢတၢ်လီၢ်ဖဲအံၤအဃိသတးဒီးန့ၣ် အသုဝဲသ့ၣ်တဖၣ်န့ၣ် လဲၤတရီးဆိဝဲဒၣ်ပှၤလၢ အကလဲၤပာ်ဖျါထီၣ်သးသ့ၣ်တဖၣ်န့ၣ်အခိၣ်, အဃိသတးဒီးန့ၣ် တၢ်ဂီၤမူပူၤန့ၣ်ဒီး ဒ်သိးဒီးယကဒုးကွၢ်သုလီၤ, ပကလဲၤကွၢ်သကိးအသုဝဲသ့ၣ်တဖၣ်အတၢ်ဟူးတၢ်ဂဲၤန့ၣ်လီၤ. မ့ၢ်အတဲမတၤဒုးကျိာ်လဲၣ်ဒုး ယကနၣ်တသ့ဘၣ်နီၤ, တဲဒုးတဲကီၤလၤဝါကျိာ်လဲၣ်. လီၤဂာ်ဘၣ်ယၤလၢယိၤထီၣ်ဝဲဒၣ်ဒီးကစၢ်ယ့ၣ်ၡူးခရံာ်မံၤယံၤ, ပှၤန့ၣ်အဝဲရဲၣ်အတၢ်ပနီၣ်တခါနီၤ, မ့ၢ်ဂဲၤကလံၣ်ပၣ်ကဝ့ၤန့ၣ် အဝဲကဘၣ်လ့ၣ်ပျ့ၤမး, တၢ်လၢပှၤ Maori ဖိန့ၣ် အပှၤဒုးတၢ်သ့ၣ်တဖၣ်န့ၣ် အသိၣ်ဒူလၢပျၢၤသ့ၣ်တဖၣ်န့ၣ် ကကါအံၤလီၤ. အနီၢ်ကီၢ်န့ၣ် ကဘၣ်အိၣ်ဒီးအ uniform ဒံး အိၣ်ဒီးအတၢ်ကူတၢ်ကၤဒၣ်ဝဲဒံး, ကိးပသူဒီးလ့ၣ်လီၤပျ့ၤတပျၢ်ဃီလီၤအံၤ. အဃိသတးဒီးန့ၣ် ပှၤကွဲးဒၣ်တဲဝဲဒၣ်လၢအဝဲ ကကွၢ်ကွၢ်ဝဲဒၣ်တထံၣ် မ့ၢ်ပှၤအဝဲဒၣ် ပှၤ Palestine လၢအပှၤလၢအ support Palestine န့ၣ် ဟဲယံၤ, ဟဲဘၣ်ဆၣ်နာ်က့ဒီး ဟူးဂဲၤတဘူၣ်ဘၣ်, ဟူးဂဲၤတဘူၣ်ဘၣ်န့ၣ်ဒီး တိဝဲဒၣ်ဒီးပှၤ Maori သ့ၣ်တဖၣ်န့ၣ် ဟဲအိၣ်ခိးဆိပာ်စၢၤအသုဝဲသ့ၣ်တဖၣ်အခိၣ်, အဃိသတးဒီးတၢ်တဝီညါအံၤ ပကတဲတ့ၢ်မးလၢခံခီခံကပၤန့ၣ်ဒုး တၢ်အ့ၣ်လိာ်သးတအိၣ်ဘၣ်, ဘၣ်ဆၣ်နာ်က့ဒီး အဝဲသ့ၣ်တဖၣ်န့ၣ်ဒုး လၢအဝဲတကပၤမးနီၤ ဟဲမၤဒူမၤဟ့သးတသ့လၢၤဘၣ်, တဘူၣ်လၢၤဘၣ်, ဘၣ်မနုၤအဃိသတးလဲၣ် အံၤတဖုနာ်က့ ကတဲာ်ကတီၤဃာ်အသးလၢလၢပှဲၤပှဲၤ, အိၣ်ခိးတူၢ်လိာ်အသုဝဲသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲန့ၣ် Maori ကလုာ်ဒူၣ် လၢအအိၣ်ဝဲဒၣ်လၢ New Zealand အကီၢ်အတၢ်ဟူးတၢ်ဂဲၤန့ၣ်လီၤ. ကဲ လဲၤကဒါက့ၤဒီးတၢ်ဂီၤမူလံတခါကဒီးနၤ, တၢ်ဂီၤမူဖဲတၢ်တခါအံၤန့ၣ် အဝဲဒၣ်အခီယက ဒုးကွၢ်ဆိတံၤသကိးသ့ၣ်တဖၣ် အခီယကတဲဆိအဂ့ၢ်အကျိၤတစဲး, အဝဲအံၤန့ၣ် အဝဲဒၣ်ဘၣ်ဃးဒီး video တခါ လၢပှၤဒိတၢ်န့ၣ် အဝဲဒိလီၤဝဲဒၣ်ဘၣ်ဃးဒီး Gaza လၢတၢ်ဒုးကဲထီၣ်ဆၢကတီၢ်ခါအံၤန့ၣ်, တချုးလၢ Gaza တၢ်ဒုးတၢ်ယၤသ့ၣ်တဖၣ်ကဲထီၣ်ဘၣ်န့ၣ် နကွၢ်ပၠးကွၢ်အ video တခါအံၤ, အသုဝဲအိၣ်တၢ်လီၢ်တၢ်ကျဲန့ၣ် မုာ်ဆံးဒိၣ်လဲၣ် ဂ့ၤဆံးဒိၣ်လဲၣ် ပကလဲၤကွၢ်သကိး, အဝဲန့ၣ်လၢတၢ်ဒုးတၢ်ယၤတအိၣ်ဘၣ်န့ၣ်ဧါ, ပှၤသဝီဖိပှၤဝ့ၢ်ဖိသ့ၣ်တဖၣ်အိၣ်မူအ့ၣ်အ့ၣ်စ့စ့, တၢ်ဘူၣ်တၢ်ဘါလီၣ်ဖျါဃံဖျါလၤဂ့ၤမး, ကျဲမုၢ်ကျဲဘိသ့ၣ်တဖၣ်နာ်က့ ကဆှဲကဆှီ, နထံၣ်အံၤ ဖီကျိာ်ဖီကရၢ park သ့ၣ်တဖၣ်သနာ်က့ တလီၤဆီဒီး လၢကီၢ်မုၢ်နုာ်တကပၤဘၣ်, ပှၤတၢ်အိၣ်မူမုာ်မုာ်ခုၣ်ခုၣ်အ့ၣ်အ့ၣ်စ့စ့ကိးဂၤဒဲးလီၤ. နထံၣ်ဧါ, ပှၤတဘၣ်သဂၢၢ်ဒီးတၢ်ကိၢ်တၢ်ဂီၤဘၣ်, တၢ်လၢတၢ်ဂီၤမူကစၢ်လၢအ post လီၤတၢ်တဂၤအံၤန့ၣ် အဝဲဒၣ်အဲၣ်ဒိးဒုးထိၣ်သတြီၤဝဲဒၣ် ခီပညီန့ၣ် တဲဝဲဒၣ်လၢနသုတမ့ၢ်တစးထီၣ်တၢ်ဒုးတၢ်ယၤဘၣ်န့ၣ် နထံနကီၢ်န့ၣ် ကမုာ်ကခုၣ်ဆံးအါလဲၣ်. ခီပညီန့ၣ် အဲၣ်ဒိးတဲဝဲဒၣ်လၢ နသုပျုၢ်ထဲတၢ်ဒုးတၢ်ယၤလီၤ. နထံနကီၢ်န့ၣ် လဲၤထီၣ်လဲၤထီမုာ်ခုၣ်ဝဲဒၣ်တသ့လၢၤဘၣ်. သုမ့ၢ်ဂုာ်ကျဲးစၢးလၢတၢ်သူၣ်ထီၣ်ထံကီၢ်, သူၣ်ထီၣ်မုၢ်ကျိၤဝဲၤကွာ်လၢအဂ့ၤန့ၣ် သုထံသုကီၢ်န့ၣ် ကဃံကလၤ, တၢ်လဲၤထီၣ်လဲၤထီကအိၣ်ဝဲဒၣ်န့ၣ်လီၤ. အအံၤန့ၣ်မ့ၢ်ဝဲဒၣ်တၢ်ဂီၤမူ လၢပှၤဒိထိၣ်သတြီၤဝဲဒၣ်ဒီး Gaza လၢဆၢကတီၢ်နၣ်ရံၣ်ခါအံၤ ဒီးအဲၣ်ဒိးစံးဝဲဒၣ်လၢ သုတၢ်ဟူးတၢ်ဂဲၤဖဲလါထီၣ် 7 သီဖဲအပူၤကွံာ်န့ၣ် မ့ၢ်အကၢကီၣ်လီၤအသးက့ဧါ. အခီပညီန့ၣ် သုကီၢ်လၢအဂ့ၤအဝါ ပှၤသဝီဖိအိၣ်မုာ်ဆိးပၢၤဒ်အံၤသ့ၣ်တဖၣ်န့ၣ် ခဲခါအံၤန့ၣ် ဘၣ်လီၤပှီၢ်ကွံာ်ဝဲဒၣ် ဒီးအံၣ်စရ့လးအကျိချံ ခီဖျိလၢမတၤတဂၤလီၤ. ခီဖျိလၢ Hamas အသုဝဲသ့ၣ်တဖၣ် စးထီၣ်ဝဲဒၣ်တၢ်ဒုးတၢ်ယၤအဃိ တၢ်ဒ်အံၤသ့ၣ်တဖၣ်ကဲထီၣ်ဝဲဒၣ်အသး, ခီပညီန့ၣ် ထံကီၢ်လၢအဂ့ၤအဝါန့ၣ် ကဲထီၣ်က့ၤဝဲဒၣ် တၢ်လီၤမုၢ်တၢ်လီၤပှီၢ်အလီၢ်န့ၣ်လီၤ. ကဲ လဲၤကွၢ်ကဒီးတၢ်ဂီၤမူလၢအဂၤတခါကဒီး, အအံၤတခါအံၤန့ၣ် ကဲဝဲဒၣ် ပှၤလိာ်ကွဲဖျၢၣ်ထူသ့ၣ်တဖၣ်, ပှၤလိာ်ကွဲဖျၢၣ်ထူသ့ၣ်တဖၣ်န့ၣ် လီၤဂာ်ဘၣ်ယၤလၢ England အသုဝဲသ့ၣ်တဖၣ်န့ၣ် ကွၢ်ဝဲဒၣ် ပှၤလိာ်ကွဲဖျၢၣ်ထူဝံၤနီၤ ဒီးနၢ်ဟူဝဲဒၣ်လၢပှၤလၢအဟဲဆီၣ်ထွဲဝဲဒၣ် Palestine Hamas သ့ၣ်တဖၣ်န့ၣ် အိၣ်ဝဲဒၣ်လၢ border ground လၢဝ့ၢ်ပူၤနီၤ အချၢအဃိသတးဒီး အသုဝဲသ့ၣ်တဖၣ်တုၤမ့ၢ်လၢ အကွၢ်ဒီး border ဝံၤဘျီန့ၣ် ဟဲက့ၤစ့ၢ်ကီးလီၤဝဲဒၣ်သးဒီးပှၤတဒူၣ်အံၤ နကွၢ်န့ၣ် ခံခူၣ်ဘးလီၤနီၤ ခံခူၣ်ဘးလီၤကလာ်လီၤ နၤတပျံၤယၤ ယၤတပျံၤနၤလီၤ. အခီပညီန့ၣ် အဲၣ်ဒိးဒုးသ့ၣ်ညါဝဲဒၣ်လၢအဝဲအံၤ မ့ၢ်ပှၤဝါဖံးဖိအထံအကီၢ် တမ့ၢ်သုထံသုကီၢ်လၢသုကဘၣ်ဟဲမၤကွၢ်သုသး သုကမၤဖဲဒၣ်သုသး တသ့ဘၣ်. တနီၤနီၤန့ၣ်အံၤ ပှၤဒိလီၤတၢ်ဂီၤမူဘၣ်အၢဘၣ်သီ အံးဆါလၢကျဲကပၤ ဆံၣ်ဆါလၢကျဲကပၤ တၢ်မဲာ်ဆှးတၢ်ကီသးတအိၣ်ဘၣ်. အဃိသတးဒီးပှၤထံပှၤကီၢ်ကစၢ်ခိၣ်သၣ်ခံဆါရးမး မၤလၢပှၤတအိၣ်အံၤ အဝဲအံၤန့ၣ်မ့ၢ်ဝဲဒၣ်ခံခီခံကပၤလၢ အတၢ်ဘၣ်သဂၢၢ်လိာ်အသးန့ၣ်လီၤ. ကဲ ဆူမဲာ်ညါတခါကဒီး တၢ်တခါအံၤန့ၣ် ယကဒုးကွၢ်တံာ်သကိးသ့ၣ်တဖၣ်စ့ၢ်ကီးနီၤ ကဲဝဲဒၣ် video ဖုၣ်ဖုၣ်ကိာ်ဖိတခါ လၢယက အဝဲအံၤမ့ၢ်ဝဲဒၣ်တၢ်ကဲထီၣ်သးလၢတၢ်ဆါဟံၣ်တတီၤနီၤ ယဆိကမိၣ်သးကမ့ၢ်လၢ အဝဲဒၣ် Gaza အတၢ်ပၢအလီၢ်တတီၤလီၤ. ဘၣ်မနုၤအဃိသတးလဲၣ် ခဲခါအံၤန့ၣ် ဒ်သိးဒီးယတဲတ့ၢ်လံတဘျုးဘျီ လၢ Gaza န့ၣ် ပှၤလၢအဘၣ်ဒိဘၣ်ထံးနီၢ်ကီၢ်ဒုးအိၣ် ပှၤလၢအဘၣ်ဒိဘၣ်ထံးအတူးသ့ၣ်တဖၣ်ဒီးအိၣ်စ့ၢ်ကီး အတူးသ့ၣ်တဖၣ်န့ၣ် အခီပညီမၤထီၣ်ဝဲဒၣ်ဒ်သိးဒီး တၢ်ကစီၣ်န့ၣ်ကဟဲဒိအီၤ ဝံၤဘျီန့ၣ်ဒီး ဖဲအဝဲဒၣ်အတူးသ့ၣ်တဖၣ်န့ၣ်ဒီး ကကိးပသူကိးပတီၤ သးခိၣ်တဲာ်သးနၢ်တဲာ် သးသွံၣ်လီၤပှီၤယုာ်မတဂၤအတၢ်မၤလီၤ အံၣ်စရ့လးအတၢ်မၤလီၤ အဲၣ်ဒိးတဲဝဲဒၣ်ဒ်န့ၣ် အဃိသတးဒီးန့ၣ် လၢတၢ်ဂီၤမူပူၤ သုကွၢ်ကွၢ်ပၠးကွၢ်ထံၣ် ပှၤတဂၤ ပှၤတဲဝဲသးဘၣ်ဒိဒီး အဝဲအံၣ်စရ့လးကျိချံမျိာ်သၣ် အမိၢ်ဟဲဆှၢအီၤ ဖဲလဲၣ်မုၢ်ဂၤ ကွၢ်ကွၢ်နဖိခွါဒံး ဒီးဖျီၣ် ခိၣ်တဲာ်နၢ်တဲာ်အိၣ်ဖျီၣ် တၢ်ဘၣ်အိၣ်နီတမံၤလီၤ တဲဝဲဒၣ် နထံၣ်အံၤ တၢ်တအိၣ်နီတမံၤဘၣ် ကဲ ကွၢ်ပၠးကွၢ်တဘျီကဒီး ပှၤတဲနဖိခွါဘၣ်ဒိဖဲလဲၣ်တီၤလဲၣ် န့ၣ်အခိၣ်သၣ်ဃံတဲာ် တဲဝဲဒၣ် တဲာ်ဖဲလဲၣ် ကွၢ်ပၠးကွၢ်ပူၤလီၢ်ဒံး တၢ်တအိၣ်နီတမံၤဘၣ် ရှဲကလးန့ၣ်ထံၣ် အဃိသတးဒီးန့ၣ် တၢ်ကစီၣ်လၢကီၢ်မုၢ်နုာ်မ့ၢ်ဂ့ၤ Hamas အတၢ်ကစီၣ်သ့ၣ်တဖၣ်မ့ၢ်ဂ့ၤ ဟးထီၣ်အါမး ဟးထီၣ်န့ၣ် တဲဆူတဲဆါအံၣ်စရ့လးလဲၤလဲၤလီၤ. အဃိသတးဒီးန့ၣ် ဘၣ်ဃးလၢတၢ်ကစီၣ်တကပၤသနာ်က့ ပထံၣ်ဘၣ်လၢဆၢကတီၢ်နၣ်ရံၣ်ခါခါအံၤန့ၣ် အံၣ်စရ့လး အဝဲဒၣ်ဘၣ်မၤ ဂ့ၤထီၣ်က့ၤဝဲဒၣ် ဘၣ်မနုၤအဃိသတးလဲၣ် ပှၤမ့ၢ်ပျးအီၤဒ်အံၤ အဝဲဒၣ်ကဘၣ်ခၢၣ်ကဒါက့ၤဝဲဒ်လဲၣ်. အဃိသတးဒီးန့ၣ်ဒီး ဒ်သိးဒီးပထံၣ်ဘၣ် တၢ်ဂီၤမူလၢအံၣ်စရ့လး အတၢ်ဒီသဒၢအသုးသ့ၣ်တဖၣ်န့ၣ် ပာ်ဖျါထီၣ်ဝဲ ဒီးတဲဝဲဒၣ်ပာ်စၢၤလၢညါဃဲဃဲလံ လၢတၢ်ဆါဟံၣ်အဖီလာ်န့ၣ် အိၣ်ဒီး Hamas အဝဲၤလီၢ်အရူသ့ၣ်တဖၣ် ပှၤတနာ်အီၤဘၣ် ပှၤတဲအၢတဲသီလဲၤလဲၤလီၤ ဘၣ်ဆၣ်သနာ်က့ဒီး တုၤမ့ၢ်လၢအသုဝဲသ့ၣ်တဖၣ် နုာ်လီၤဝဲဒၣ်န့ၣ်ဘျီ တၢ်အုၣ်သးသ့ၣ်တဖၣ်န့ၣ် စးထီၣ်ဖျါထီၣ်ဝဲဒၣ် အဝဲလူၤဒိဝဲဒၣ် room သ့ၣ်တဖၣ်န့ၣ် တကဆူးတကဆူးကလာ် ပာ်ဖျါထီၣ်ဝဲဒၣ် အခီပညီပှၤလၢတနာ်အံၣ်စရ့လးဘၣ် ပှၤလၢတဲဆူးတဲဆါအံၣ်စရ့လးသ့ၣ်တဖၣ်န့ၣ် ကထံၣ်ဘၣ်က့ၤဝဲဒၣ် တၢ်လၢ ဒ်သိးဒီးအံၣ်စရ့လးတဲဝဲဒၣ်အသိးန့ၣ် မ့ၢ်တၢ်မ့ၢ်တၢ်တီန့ၣ် အသုဝဲသ့ၣ်တဖၣ် မၤဖျါထီၣ်ဝဲဒၣ်န့ၣ်လီၤ. ကဲ ကွၢ်ကဒါပျၢ်လီၤနၤ ဖးန့ၣ်လီၤဝဲအံၤ ပှၤဃ့ကွၢ်တၢ်ပူၤလီၢ်အိၣ်တၢ်နီတမံၤဝဲလဲၣ် ဖဲလဲၣ်မုၢ်ဂၤ နဖိခွါတဘၣ်မတၤနီတမံၤဒီးအံၤ နထံၣ်ဧါ တဲနၤအိၣ်ဒီးတၢ်ကဲဝဲတၢ်ပျးဒိတၢ်လီၤ. တၢ်ပျးဒိဒ်အံၤအိၣ်ရၤမး လၢဆၢကတီၢ်နၣ်ရံၣ်ခါခါအံၤ အံၣ်စရ့လးသနာ်က့ အသုဝဲပလီၢ်သူၣ်ပလီၢ်သးဂ့ၤမး. တၢ်တခါအံၤန့ၣ် ယတဲပျးဂ့ၤတံၤသကိးလၢအပူၤကွံာ်လံ ဘၣ်ဃးဒီး အဝဲဒၣ် Palestine အခွါတဂၤအံၤ တဲဝဲဒၣ်လၢပစံးဘျုးဘၣ် Hamas ဒိၣ်မး ခီဖျိလၢသုတၢ်ဟူးတၢ်ဂဲၤဖဲလါထီၣ် 7 သီန့ၣ် တဲဝဲဒၣ်လၢညါန့ၣ် ပှၤ Palestine သ့ၣ်တဖၣ်န့ၣ် လဲၤဖံးလဲၤမၤဘၣ်လၢအံၣ်စရ့လးအကီၢ် န့ၢ်ဘၣ်လါဘုၣ်လါလဲဂ့ၤမး ဘၣ်ဆၣ်သနာ်က့ ခီဖျိလၢသုတၢ်ဟူးတၢ်ဂဲၤဖဲလါထီၣ် 7 သီန့ၣ် ပတလဲၤမၤဘၣ်တၢ်လၢၤဘၣ် တၢ်ဘျုးဒိၣ်မး တၢ်ဘျုးဒိၣ်မး. အဂၤတခါဒီးတဲဝဲဒၣ်လၢအပူၤကွံာ် ပှၤဖိဒံဖိသၣ်ပိာ်မုၣ်ပိာ်မၢၤသ့ၣ်တဖၣ် လဲၤကူးလဲၤကါအသး လဲၤကူစါယါဘျါအသးလၢအံၣ်စရ့လးကီၢ် လၢတၢ်ဆါဟံၣ်ဂ့ၤဂ့ၤ ဘၣ်ဆၣ်သနာ်က့ဒီး ခီဖျိလၢသုတၢ်ဟူးတၢ်ဂဲၤဖဲလါထီၣ် 7 သီန့ၣ် တဲဝဲဒၣ်လၢ အဝဲဒၣ် ပှၤတတူၢ်လိာ်ပှၤလၢတၢ်ဆါဟံၣ်လၢန့ၣ်လၢၤဘၣ် ပလဲၤကူစါယါဘျါသးတသ့လၢၤဘၣ် အဃိသတးန့ၣ်ဒီးတၢ်ဘျုးဒိၣ်မး တဲဝဲဒၣ်ခီဖျိလၢသုတၢ်ဖံးတၢ်မၤသ့ၣ်တဖၣ်အံၤ ဂ့ၤဒိၣ်မး. အဝဲန့ၣ်မ့ၢ်ဝဲဒၣ်တၢ်ကတိၤဆဲးအဲးဝဲဒၣ် အဝဲဒၣ်ပှၤလၢ Hamas သ့ၣ်တဖၣ် ကတိၤဆဲးအဲးဝဲဒၣ် Hamas သ့ၣ်တဖၣ်န့ၣ်လီၤ. ပှၤလၢကနၣ်တၢ်ကလီၤ ကွဲးလီၤစ့ၢ်ကီးဝဲဒၣ်ဒီး subtitle န့ၣ် ကနၣ်ပၠးကွၢ် အဝဲန့ၣ်ကတိၤပာ်ဖျါဝဲဒၣ် ယကနၣ်ဒုးတသ့ဘၣ် ဘၣ်ဆၣ်န့ၣ်လၢအကတၢၢ်ဖျၢၣ်ဒုး thank you တဲဝဲဒၣ် မ့ၢ် thank you ဖျၢၣ်ဒုးကနၣ်သ့ဒၣ်ဃီ. အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤ video ဖုၣ်ဖုၣ်ကိာ်ဖိ သၢခါလွံၢ်ခါ လၢပျးဂုာ်တံၤသကိးသ့ၣ်တဖၣ်န့ၣ်လီၤ. ဖိးလီၤလၢ YouTube ပူၤကန့ၢ်ဧါ တသ့ၣ်ညါဘၣ်နီၤ, ဟံးန့ၢ်ပှၤ video ကယကစၢ်မးကွၢ်, မ့ၢ်န့ၢ်ဒီးသုကထံၣ်ဘၣ်, မ့ၢ်တန့ၢ်ဘၣ်ဃီန့ၣ်ဒီး အဝဲဒၣ်သုတထံၣ်ဘၣ်ဘၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤပှဲၤအံၤလီၤ. တၢ်ဘျုး.